ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤအိၣ်ဒီးတၢ်ကွဲးလၢအဂ့ၤတခါနီၤ, ယအဲၣ်ဒိးဟဲဒုးသ့ၣ်ညါတမူတကိးသ့ၣ်တဖၣ်နီၤ. တၢ်ကွဲးတခါအံၤန့ၣ် မ့ၢ်တၢ်မ့ၢ်တၢ်တီလၢအကဲထီၣ်တ့ၢ်လံအသးနီၤ, အကဲထီၣ်တ့ၢ်လံအသးဖးယံာ်လံ ဘၣ်ဆၣ်နာ်က့ဒီးနီၤ, အဝဲဒၣ်တၢ်ဂ့ၢ်န့ၣ် ဟဲပၢၢ်ထီၣ်ကဒါတဘျီဒီး တၢ်ဂ့ၢ်ဝဲအံၤန့ၣ် မၤသးဒ်လဲၣ်န့ၣ်နီၤ, ပကလဲၤဒိကနၣ်သကိး ယကတဲပၠးသုန့ၣ်လီၤ. တၢ်ဂ့ၢ်တၢ်ကျိၤလၢအဂ့ၤအဝါတခါအံၤန့ၣ် ဟံးန့ၢ်ဝဲဒၣ်လၢ Karen Tai Group လၢပကိးလၢ KTG အ page နီၤ, post လီၤဝဲဒၣ်ဖဲ 27 11 2019 တၢ်ဆၢကတီၢ် 11 နၣ်ရံၣ် 56 ပနံးနီၤ, ဖဲမုၢ်ဘူးကထူၣ်အဆၢကတီၢ်ခါန့ၣ်လီၤ. တၢ်ကွဲးအခိၣ်တီတဲဝဲဒၣ်လၢကၠီၣ်တဲၣ်ကျိာ်ဒ်အံၤ ผ่านครึ่งทศวรรษ ไม่เคยลืมบุญคุณ พ่อเฒ่ากะเหรี่ยง ซึ้งน้ำใจหมอสวนดอก ซึ้งใจหมอสวนดอกနီၤ. တဲဝဲဒၣ်လၢပူၤကွံာ်အနံၣ် 50 ညါလံနီၤ, ကညီဖုပှၢ်တဂၤ တသးပ့ၤနီၣ်ကွံာ်တၢ်အဘျုးအဖှိၣ်လၢကသံၣ်သရၣ်လၢတၢ်ဆါဟံၣ်စူၣ်ဒီး မၤဘျုးမၤဖှိၣ်ဘၣ်အီၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်အခိၣ်တီန့ၣ်လီၤ. ဒီးကွဲးကဒီးဆူမဲာ်ညါတဲဝဲဒၣ်အနံၣ် 50 လံ, တသးပ့ၤနီၣ်ကွံာ်ကသံၣ်သရၣ်အဘျုးအဖှိၣ်ဘၣ်. အဝဲအံၤန့ၣ် မ့ၢ်ကညီဖုပှၢ်တဂၤ လၢအအိၣ်ဝဲဒၣ်လၢအူကွဲၤကစၢၢ်ခိၣ်နီၤ, အဲၣ်ဒိးဟဲ ပကတဲတ့ၢ်မးလၢဟဲ လီၤက့ၤဝဲဒၣ်တၢ်ဘျုးတၢ်ဖှိၣ်တၢ်ဂ့ၤတၢ်ဝါလၢကသံၣ်သရၣ်မၤဘၣ်အီၤသ့ၣ်တဖၣ်န့ၣ်နီၤ, အပူၤကွံာ်န့ၣ် ကသံၣ်သရၣ်ကူစါယါဘျါကလီဘၣ်အီၤတဲဝဲဒၣ်နီၤ, ခီဖျိလၢအဝဲဒၣ်အနီၢ်ဆံးခါအဆၢကတီၢ်ခါန့ၣ်လီၤ. ဖဲန့ၣ်အခါန့ၣ် နီတကးဒံးဘၣ်နီၤ, တၢ်ဂ့ၢ်ခိၣ်တီတဲကဒီးလၢ ကူစါယါဘျါဘျါလံဘျီန့ၣ် တကးဒံးဘၣ် ကဟဲက့ၤမးန့ၣ် စ့တအိၣ်ဘၣ်, ကသံၣ်သရၣ်ဘၣ်ဟ့ၣ်ကဒီးအကါလဲဒ်သိးဒီးကဟဲက့ၤဘၣ်အဂီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်လၢ သးကဘၣ်လီၤက့ၤတၢ်အဘျုးအဖှိၣ်သ့ၣ်တဖၣ်န့ၣ် တချုးလၢသးသံဒံးဘၣ်အဆၢကတီၢ်ခါန့ၣ်လီၤ. အဃိသတးဒီး တဲဝဲဒၣ်ပာ်ဖှိၣ်ဝဲဒၣ်အစ့နီၤ, အနံၣ်သ့ၣ်တဖၣ် အနံၣ်အလါသ့ၣ်တဖၣ်အါ န့ၢ်ဝဲဒၣ်ကျိၣ်စ့တနီၤ ဒီးအဘုဘ့ၣ်ဘုသးတနီၤ ဟဲဟ့ၣ်လီၤဝဲဒၣ်လၢကသံၣ်သရၣ်လၢ စူၣ်ဒီးနီၤ အ foundation န့ၣ်လီၤ. တၢ်ဂ့ၢ်တၢ်ကျိၤဝဲန့ၣ် ဘၣ်တၢ်ပာ်ဖျါထီၣ်လၢ 27 သီ 11 2019 အခီပညီတၢ်တလါညါအံၤလီၤနီၤ, လါနိၣ်ဝ့ဘၢၣ် 27 သီ. တၢ်ဂ့ၢ်န့ၣ်နီၤ ကွဲးဖျါထီၣ်တဲဝဲဒၣ်ဖဲ အဝဲဒၣ်စူၣ်ဒီးအ foundation နီၤ, တၢ်ဆါဟံၣ်စူၣ်ဒီးအ foundation န့ၣ် ပာ်ဖျါထီၣ်လၢပှၤဘၣ်မူဘၣ်ဒါတဂၤ အမံၤဝဲဒၣ်လၢ ပရိญา ဝိชยา နီၤ, အဝဲမ့ၢ်ပှၤဘၣ်မူဘၣ်ဒါဘၣ်ဃးဒီး ကွၢ်ထွဲဝဲဒၣ်ပှၤသွံၣ်အတၢးနီၤ, အဝဲဒၣ် ယိၤကိးဝဲဒၣ်လၢ ธนาคารเลือด နီၤ, ပာ်ဖျါထီၣ်တဲဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. နီၤ တဲဝဲဒၣ် ပတၢ်ဆါဟံၣ်နီၤ โรงพยาบาลมหาราชนครเชียงใหม่ တၢ်လၢ มหาราชนครเชียงใหม่ ဒီးစူၣ်ဒီးန့ၣ် ကဲတၢ်ဆါဟံၣ်တဖျၢၣ်ဃီလီၤ. နီၤ လၢညါန့ၣ် ပှၤကိးစူၣ်ဒီး ဘၣ်ဆၣ်နာ်က့လၢခံဘျီန့ၣ် ပှၤဆီတလဲက့ၤအမံၤလၢ โรงพยาบาลมหาราชนครเชียงใหม่ နီၤ တဲဝဲဒၣ်လၢဒိးန့ၢ်ဘၣ်ဝဲဒၣ်စ့ 2590 နီၤ ဒိးန့ၢ်ဘၣ်ဒၣ်စ့ 2590 ဒီးဘုသးတနီၤ နီၤ ဒီးဘုသးတနီၤ ဟဲဟ့ၣ်လီၤဝဲဒၣ်လၢ တၢ်ဆါဟံၣ်စူၣ်ဒီးအ foundation န့ၣ်လီၤ. တၢ်ဂ့ၢ်တၢ်ကျိၤအံၤန့ၣ် အဝဲကွဲးဖျါထီၣ်တဲဝဲဒၣ်လၢ ဝံသးစူၤနီၤ, တၢ်ဂ့ၢ်တၢ်ကျိၤအံၤန့ၣ် အဝဲကွဲးဖျါထီၣ်တဲဝဲဒၣ်ဒ်အံၤနီၤ, ယကဖးပၠးသု, ပာ်ဖျါထီၣ်တဲဝဲဒၣ်တဂၤဃီလၢအမံၤလၢ ပရိญา န့ၣ် ပာ်ဖျါထီၣ်တဲဝဲဒၣ်လၢ မုၢ်ခီၣ်ထံးနံၤဖဲအပူၤကွံာ်နီၤ, သးဝဲဒီးသးတမူသးတကိးကသံၣ်သရၣ်သ့ၣ်တဖၣ် လဲၤခွဲတၢ်ဘူၣ်လၢအူကွဲၤကစၢၢ်ကျါတဲဝဲ နီၤ, လဲၤခွဲတၢ်ဘူၣ်န့ၣ် ယိၤတဲဝဲဒၣ် ไปทอดผ้าป่า မ့ၢ်နီၤ, တၢ်လၢ ပကတဲတ့ၢ်မး ယိၤမ့ၢ်မၤတၢ်ဘၣ်ဃးဒီးတၢ်ဘူၣ်တၢ်တီၢ်တခါခါန့ၣ် အဝဲဒၣ်လဲၤ ทอดผ้าป่า သကိးဝဲဒၣ် လဲၤသကိးအါဒံအါဂၤ လဲၤခွဲဝဲဒၣ်တၢ်ဘူၣ်လၢဒူသဝီလၢခူလၢဝ့ၢ်သ့ၣ်တဖၣ်နီၤ, အဝဲဒၣ်လဲၤခွဲဝဲဒၣ်တၢ်ဘူၣ် လဲၤဃုဝဲဒၣ်ကျိၣ်စ့ဒ်သိးဒီးကပှ့ၤဝဲဒၣ်ပှၤသံအလိလၢပှၤထီလီၤဃာ်ဒီးမ့ၣ်အူသ့ၣ်တဖၣ်န့ၣ်, အခီပညီဖဲပှၤတချုးဒွဲၣ်ပှၤတချုးခူၣ်လီၤပှၤကၠိၣ်ဒံးဘၣ်အခါန့ၣ်ဒီး ပှၤဆွံနုာ်ပှၢ်စၢၤ ပှၤသံန့ၣ်လၢလိအချံၣ်တဖျၢၣ်န့ၣ်အပူၤန့ၣ်မ့ၢ်နီၤ, အဝဲဒၣ်လဲၤဃုဝဲဒၣ်စ့, လဲၤခွဲဝဲဒၣ်စ့တၢ်ဘူၣ်န့ၣ်လီၤ. လဲၤခွဲဝဲဒၣ်စ့တၢ်ဘူၣ်န့ၣ်, အဃိသတးဒီးန့ၣ် တဲဝဲဒၣ်လဲၤတုၤဝဲဒၣ်ဖဲန့ၣ်ဘျီန့ၣ် တချုးလၢတဲဝဲဒၣ်သးဒီးသးတကိးသ့ၣ်တဖၣ် ဟဲက့ၤဘၣ်အဆၢကတီၢ်ခါန့ၣ် သးထံၣ်လိာ်သးဒီးကညီဖုပှၢ်တဂၤ နီၤ ဟဲအိၣ်ခိးသဂၢၢ်ဝဲဒၣ် သးဒီးသးတကိးသ့ၣ်တဖၣ်န့ၣ်အခိၣ် နီၤ, ဝံၤဘျီန့ၣ် ကညီဖုပှၢ်တဂၤန့ၣ်ဒီး အဝဲဒၣ် ဟ့ၣ်လီၤဝဲဒၣ်စ့လၢသးစုပူၤန့ၣ် 2590,000 ဝံၤဘျီန့ၣ်ဒီး ဟ့ၣ်လီၤစ့ၢ်ကီးဝဲဒၣ်ဒီး ဘုသးနီၤ ဖဲဝဲဒၣ် တနီၤ ဘုသးလၢဟဲဝံဟဲတီဝဲဒၣ်န့ၣ်တဂၤန့ၣ်သုန့ၣ် ဘုသးတနီၤဒီးစ့2590,000 န့ၣ်လီၤ. ဒီးပှၤကညီဖုပှၢ်တဂၤအံၤန့ၣ် တဲဝဲဒၣ်သ့ၣ်ညါဘၣ်က့ၤအမံၤလၢခံန့ၣ် အမံၤဝဲဒၣ်လၢ စံဖီ ကူလါ အသးအိၣ်ဝဲဒၣ် 65 နံၣ် 65 နံၣ် ကဲဝဲဒၣ်ပှၤသဝီဖိလၢ ယီကုအသဝီ ယီကုအသဝီအိၣ်ဝဲဒၣ် หมู่ที่ 8 ตำบลอมก๋อย လၢအဝဲဒၣ်ဝ့ၢ်အူကွဲၤ ကံၢ်မဲအတၢ်ပၢန့ၣ်လီၤ. တဲဝဲဒၣ်ကညီဖုပှၢ်တဂၤန့ၣ် ပာ်ဖျါထီၣ်ဝဲဒၣ်လၢအကလုၢ် ပှဲၤဒီးတၢ်သူၣ်ခုသးခု ဝဲဒၣ်ဒုးသ့ၣ်ညါဝဲဒၣ်ကသံၣ်သရၣ်သ့ၣ်တဖၣ်န့ၣ် တဲဝဲဒၣ်ဒ်အံၤ လၢအပူၤကွံာ်အနံၣ် 50 လံညါခါန့ၣ် ဖဲန့ၣ်ခါန့ၣ် သးသးအိၣ် 15 နံၣ်ခါဒံးလီၤ. သးဒိးန့ၢ်ဘၣ်တၢ်ဆါတခါလၢသးမဲာ်ချံန့ၣ် အလီၤကဒုသးတထံၣ်တၢ်လၢၤဘၣ် ကဲဝဲဒၣ်မဲာ်ချံအတၢ်ဆါတခါ မဲာ်ချံအတၢ်ဆါတခါ အဃိသတးန့ၣ် သးဘူးသးတံၢ်သ့ၣ်တဖၣ်န့ၣ်ဒီး လဲၤကူစါယါဘျါသး လၢဝ့ၢ်ကံၢ်မဲပူၤ လဲၤကူစါယါဘျါသးဝံၤဘျီန့ၣ်ဒီး ပကတဲတ့ၢ်မးလၢဖဲန့ၣ်ခါန့ၣ် ကသံၣ်သရၣ်သူၣ်ဂ့ၤသးဝါ တဲဝဲဒၣ်ကွၢ်ထွဲသးမိၢ်မိၢ်နီၢ်နီၢ် ဒီးဖဲန့ၣ်ခါန့ၣ် သးမဲာ်ချံန့ၣ် ဂ့ၤထီၣ်က့ၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးလၢခံဘျီန့ၣ် ကသံၣ်သရၣ်ဟ့ၣ်အခွဲးလၢဟဲက့ၤအိၣ်လၢဒၢးသ့ ဘၣ်ဆၣ်နာ်က့ဒီး ဘျါဒုတဘျါတဲာ်တထံၣ်ဃီဒံးဘၣ်. ဖဲန့ၣ်ခါန့ၣ် ဟဲက့ၤအီၣ်ကသံၣ်အီကသံၣ်ဝံၤဘျီန့ၣ်ဒီး လၢခံ သးမဲာ်ချံန့ၣ် ဘျါက့ၤဝဲဒၣ်မိၢ်မိၢ်နီၢ်နီၢ်လံန့ၣ်လီၤ. အစိၤဖဲန့ၣ်ခါန့ၣ် တဲဝဲဒၣ်သးတသးပ့ၤနီၣ်က့ၤကသံၣ်သရၣ်သ့ၣ်တဖၣ်န့ၣ် အဘျုးအဖှိၣ်နီတဘျီဘၣ်. အဃိသတးဒီးသးတီၢ်ပာ်ထီဘိလၢသးကလီၤက့ၤ တၢ်ဘျုးတၢ်ဖှိၣ်လၢအဘၣ်သးသ့ၣ်တဖၣ် တချုးလၢသးသံဒံးဘၣ်အဆၢကတီၢ်ခါန့ၣ်လီၤ. ဒီးကညီဖုပှၢ်န့ၣ် ပာ်ဖျါထီၣ်ကဒီးတဲဝဲဒၣ်ဒ်အံၤ, သးဟဲလီၤလၢအူကွဲၤကစၢၢ်ခိၣ်ဖဲန့ၣ်ခါန့ၣ် သးလဲၤလၢတၢ်ဆါဟံၣ်စူၤဒီး ကသံၣ်သရၣ်သူၣ်ဂ့ၤသးဝါဒိၣ်မး, ယါဘျါသးခီလီလီလီၤ. တကးဒံးဘၣ် သးကဟဲက့ၤန့ၣ် သးကါလဲၤမးတအိၣ်ဘၣ်ဖဲန့ၣ်ခါန့ၣ်, ကသံၣ်သရၣ်သးဂ့ၤဒီးဟ့ၣ်လီၤကဒီးသးကါလဲၤကဒီး, တၢ်မ့ၢ်တဟ့ၣ်လီၤကါလဲၤဘၣ် တၢ်အူကွဲၤဒီး နကံၢ်မဲပူၤနၤလၢခီၣ်ဒီး မ့ၢ်တၢ်ဂ့ၤဘၣ်နီၤ ဟးက့ၤဧါ တဘျုးသီညါသုလိၣ်လိၣ်ကတုၤနီၤ. အဃိသတးဒီးန့ၣ် ကသံၣ်သရၣ်သူၣ်ဂ့ၤသးဝါဟ့ၣ်လီၤကဒီးသးကါလဲၤ, တဲဝဲဒၣ်တၢ်ဂ့ၤတၢ်ဝါလၢအဘၣ်သးသ့ၣ်တဖၣ်န့ၣ် ပူၤကွံာ်မးအနံၣ် 50 ညါလံနီၤ. ပူၤကွံာ်မးအနံၣ် 50 ညါလံအဃိသတးဒီး သးတသးပ့ၤနီၣ်ကွံာ်ဝဲဒၣ်စူၤဒီး အကသံၣ်သရၣ်သ့ၣ်တဖၣ်န့ၣ် အတၢ်သူၣ်ဂ့ၤသးဝါလၢသးဖီခိၣ်ဘၣ်. မ့မ့ၢ်ခါအံၤန့ၣ် တဲဝဲသးပာ်ဃာ်သးစ့န့ၣ်တနီၤ သးပာ်ဃာ်သးစ့န့ၣ်တနီၤ, စ့ဒုတအါဘၣ် တဲဝဲဒၣ်မ့ၢ်စ့လၢအစှၤလီၤ. စ့န့ၣ်မ့ၢ်တအါဘၣ် မ့ၢ်စ့လၢအစှၤလီၤ ဒီးသးဘုဘ့ၣ်ဘုသးတနီၤ တဲဝဲ လၢသးပာ်ဃာ်အီၤ, သးပာ်ဃာ်အီၤသ့ၣ်တဖၣ်ဒီး သးတီၢ်ပာ်လၢသးကဟဲဟ့ၣ်လီၤဝဲဒၣ်လၢ တၢ်ဆါဟံၣ်စူၤဒီးအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မၢကက့ၤကၠီၣ်က့ၤဝဲဒၣ်သးစ့ 2590,000 ဒီးဘုသး ဘုသးလၢသးဟ့ၣ်မၤဘူၣ်လီၤအံၤန့ၣ် က့ၤကၠီၣ်န့ၢ်သး လၢအဝဲဒၣ် တၢ်ဆါဟံၣ်လၢစူၤဒီး လၢ โรงพยาบาลมหาราชนครเชียงใหม่ န့ၣ်တက့ၢ် တဲဝဲ. အဝဲအံၤန့ၣ် မ့ၢ်ဝဲဒၣ်ကသံၣ်သရၣ်တဂၤအတၢ်ပာ်ဖျါထီၣ်ဝဲဒၣ် ကညီဖုပှၢ် အတၢ်ပကတဲတ့ၢ်မးလၢ အတၢ်အိၣ် တၢ်သူၣ်အိၣ်သးအိၣ်ကဒါက့ၤ ခီပညီန့ၣ် တသးပ့ၤနီၣ်ကွံာ်တၢ်အဘျုးလၢအဘၣ်အီၤသ့ၣ်တဖၣ်ဘၣ်. အဃိသတးဒီးန့ၣ် ပူၤကွံာ်အနံၣ် 50 ဘၣ်ဆၣ်နာ်က့ အဝဲ တသးပ့ၤနီၣ်ဝဲဒၣ်ဘၣ်, ပာ်ဖှိၣ်ဃာ်အစ့န့ၢ်ဝဲဒၣ် 2590,000 န့ၣ်ဒီး လဲၤဟ့ၣ်လီၤက့ၤကဒါက့ၤဝဲဒၣ် အခီပညီန့ၣ်ဒီး ကအဲၣ်ဒိးတဲဝဲဒၣ်လၢ တၢ်ဘျုးတၢ်ဖှိၣ်လၢအဘၣ်ပှၤန့ၣ် မ်ပသုတသးပ့ၤနီၣ်တဂ့ၤ ယဆိကမိၣ်သးကမ့ၢ်ဒ်န့ၣ်မ့ၢ်နီၤ, ဒီးဘုဘ့ၣ်ဘုသးတနီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၤတၢ်ဝါတခါ လၢပပှၤကလုာ် လၢအိၣ်ဒီးတၢ်သူၣ်တီသးလိၤ တၢ်ဘျုးတၢ်ဖှိၣ်လၢအဘၣ်အီၤသ့ၣ်တဖၣ်န့ၣ် တသးပ့ၤနီၣ်ဝဲဒၣ်ဘၣ်. မ့ၢ်စဲၤခံဘၣ်ဆၣ်အနံၣ် 50 တသးပ့ၤနီၣ်ဝဲဒၣ်နီတဘျီဘၣ်. အဃိသတးဒီး လဲၤလီၤက့ၤဝဲဒၣ် အဝဲဒၣ်အဘျုးအဖှိၣ်လၢကသံၣ်သရၣ်မၤဘၣ်အီၤလၢညါအပူၤကွံာ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤအဂ့ၤဝါဒ်န့ၣ် လၢညါယတဲလၢညါဖံသးပှၢ်တဂၤအဂ့ၢ်စ့ၢ်ကီး, အဝဲန့ၣ်အိၣ်လၢဝ့ၢ်ကံၢ်မဲက့လီၤ. အဝဲန့ၣ်အိၣ်ဝဲဒၣ် ကီၢ်ဆၣ်လၢအဂၤတဘ့ၣ်. အဃိသတးဒီးအဝဲအံၤန့ၣ် မ့ၢ်တၢ်ဂ့ၤတၢ်ဝါတခါလၢ အဲၣ်ဒိးဒုးသ့ၣ်ညါတမူသကိးသ့ၣ်တဖၣ် လၢမုၢ်တနံၤအံၤန့ၣ်လီၤ. တၢ်ဘျုးလီၤ.